ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ထိၣ်ဂဲၤထၢၣ်ပှၤလၢမုၢ်ဂီၤဒီးဂံၢ်ဘါလၢကြၢးကၢကီၢ်ဒီးပှၤန့ၣ် ပဒိးန့ၢ်သါဘၣ်ပဝဲဒၣ်, ဒီးဒ်န့ၣ်အသိး ပဝဲတနီၤဒုန့ၣ် ကမ့ၢ်ဖဲမုၢ်ဆါ, တနီၤဒုကမ့ၢ်ဖဲမုၢ်ဟါ, ဘၣ်ဆၣ်သနာ်က့န့ၣ် ပအိၣ်ဒၣ်လၢကစၢ်ယွၤအဆူညါသးပူၤဒ်သိးသိးအဃိန့ၣ်ဒီး ပစံးဘျုးက့ၤယွၤဒိၣ်မးလၢဟ့ၣ်ပှၤတၢ်ဆၢကတီၢ် လုၢ်ဒိၣ်ပှ့ၤဒိၣ်ဒ်သိးအံၤ လၢပကဘူၣ်ထီၣ်ဘါထီၣ် စံးဘျုးမၤလၤကပီၤဘၣ်ယွၤအဃိန့ၣ်ဒီး မ်ယွၤအမံၤကဘၣ်တၢ်စံးထီၣ်ပတြၢၤ, မ်ယွၤအမံၤကဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်, ဒီးတုၤလၢတၢ်လၢတၢ်ပှဲၤန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်အံၤန့ၣ် ယဃုထၢထီၣ်ယဲဒၣ်ယွၤအကလုၢ်ကထါတၢ်မ့ၢ်တၢ်တီထဲတတီၤန့ၣ်လီၤ. ပဝဲသရၣ်ဖးဖျါထီၣ်ဝဲဒၣ်ဝံၤတဘျီလံ, ဘၣ်ဆၣ်သနာ်က့န့ၣ် ယကဖးထီၣ်ကဒီးအသီကဒီးတဘျီန့ၣ်တက့ၢ်. လံာ် 1 ကရံၣ်သူး အဆၢဖးဒိၣ် 10 အဆၢဖိ 31, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. လၢလံာ်စီဆှံတၢ်မ့ၢ်တၢ်တီတဒ့အံၤအဖီခိၣ်န့ၣ် ယပာ်လီၤယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် အိၣ်မူလီၣ်ဖျါထီၣ်ယွၤအလၤကပီၤ, အိၣ်မူလီၣ်ဖျါထီၣ်ယွၤအလၤကပီၤ. ပမ့ၢ်ကွၢ်လံာ် 1 ကရံၣ်သူး အဆၢဖးဒိၣ် 10 အဆၢဖိ 31 အံၤန့ၣ် ပာ်ဖျါထီၣ်ဝဲဒၣ် သရၣ်ဖးဒိၣ်စီၤပီလူးအတၢ်ကွဲး ဒုးပလီၢ်ဝဲဒၣ် ပှၤကရံၣ်သူးဖိသ့ၣ်တဖၣ်လၢအတၢ်အိၣ်မူပူၤန့ၣ် ကဘၣ်အိၣ်မူဝဲဒၣ် စီစီဆှံဆှံ လၢတၢ်အီၣ်တၢ်အီအပူၤမ့ၢ်ဂ့ၤ, လၢတၢ်ဖံးတၢ်မၤတမံၤလၢ်လၢ်အပူၤမ့ၢ်ဂ့ၤ, ခဲလၢာ်န့ၣ် ကဘၣ်မ့ၢ်ဒၣ်ထဲလၢယွၤအလၤကပီၤအဂီၢ်န့ၣ်လီၤ. မ်ဒ်န့ၣ်ဒီး ဒ်သရၣ်ဖးဒိၣ်စီၤပီလူးကွဲးဒုးသ့ၣ်နီၣ်ထီၣ်ဝဲဒၣ် ပှၤစူၢ်က့ၤနာ်က့ၤ ခရံာ်သ့ၣ်တဖၣ်အသိးန့ၣ် ပဝဲလၢအမ့ၢ် ပှၤစူၢ်က့ၤနာ်က့ၤတၢ်လၢမုၢ်မဆါတနံၤအံၤသ့ၣ်တဖၣ်စ့ၢ်ကီးန့ၣ် အဝဲအံၤမ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤစ့ၢ်ကီး ပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢမုၢ်ဂီၤဒီးကတီၢ်နၣ်ရံၣ်အံၤန့ၣ် ယပာ်လီၤယဲဒၣ်တၢ်နီၤဖးဖိထဲသၢဘီစ့ၢ်ကီးန့ၣ်လီၤ. တၢ်တၢတဘီန့ၣ် အိၣ်မူလီၣ်ဖျါထီၣ်သကိး ယွၤအလၤကပီၤခီဖျိလၢတၢ်အီၣ်တၢ်အီ, အိၣ်မူလီၣ်ဖျါထီၣ်သကိး ယွၤအလၤကပီၤ ခီဖျိလၢတၢ်အီၣ်တၢ်အီ. ပမ့ၢ်ကွၢ်ဖဲလံာ်မးသဲအဆၢဖးဒိၣ် 4 အဆၢဖိ 1 ဒီးတုၤလၢ 4 အပူၤန့ၣ် ပကထံၣ်ဘၣ်ဝဲဒၣ်ကစၢ်ခရံာ် ဖဲလၢအဒုးတၢ်အီၣ်တၢ်အီအသီ 40 ဝံၤအလီၢ်ခံန့ၣ် တၢ်သးဝံၣ်အသးန့ၣ်လီၤ. ဖဲန့ၣ်န့ၣ် မုၣ်ကီၤလံၢ်န့ၣ် ဟဲဒီးလ့ပစီအီၤလီၤ. ဟဲဆူကစၢ်ယ့ၣ်ၡူးအအိၣ်ဒီးစံးဝဲဒၣ်, နမ့မ့ၢ်ယွၤအဖိခွါဒီး စံးတၢ်ဒ်သိးလၢၢ်တဖၣ်အံၤ ကကဲထီၣ်ကိၣ်တက့ၢ်. ဒီးဖဲန့ၣ်န့ၣ် ကစၢ်ယ့ၣ်ၡူးန့ၣ် စံးဆၢက့ၤအီၤတၢ်ကွဲးအသး, ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်. ပထံၣ်ဘၣ်လၢကစၢ်ယ့ၣ်ၡူးမၤနၢၤကွံာ်မုၣ်ကီၤလံၢ်အံၤ ခီဖျိလၢယွၤအကလုၢ်န့ၣ်လီၤ. အဃိဒီးလၢပကမၤနၢၤဃုာ်တၢ်ဒီးယွၤအဂီၢ်န့ၣ် ပကဘၣ်ပာ်ဖှိၣ်ယွၤအကလုၢ်ကထါလၢပသးပူၤ, မ့ၢ်ဒ်သိးဒီးပသုတမၤကမၣ်ဘၣ်တၢ်တဂ့ၤအဂီၢ်, ဒီးယွၤအမံၤသုတဘၣ်တၢ်ဒုၣ်ဒွဲၣ်တဂ့ၤအဂီၢ်, အခိၣ်တလိာ်ယွၤအမံၤကဒိးဘၣ်တၢ်စံးထီၣ်ပတြၢၤအဂီၢ်န့ၣ် ပကဘၣ်အိၣ်ဘူးဒီးယွၤထီဘိလၢတၢ်ထုကဖၣ်, ဒီးတၢ်ဖးယွၤအကလုၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒီးဖဲလံာ်ဒၤနံးယ့လးအဆၢဖးဒိၣ် 1 အပူၤန့ၣ် ပာ်ဖျါထီၣ်ဝဲဒၣ်စီၤဒၤနံးယ့လးတဂၤ အဝဲအတၢ်အိၣ်မူန့ၣ် ဘၣ်လဲၤ ဘၣ်တၢ်စိာ်မၢကဲကုၢ်နီၣ်လၢကီၢ်ဘၤဘူလိၣ်, ဒီးဘၣ်လဲၤအိၣ်ကဲကုၢ်လၢစီၤပၤနဘူၤခၣ်နံစၢ်အအိၣ်, ဒီးအဝဲအတၢ်လဲၤအိၣ်ကဲကုၢ်အပူၤန့ၣ် ပထံၣ်ဘၣ်လၢအဝဲဒိးန့ၢ်ဘၣ်တၢ်ခွဲးတၢ်ယာ်စ့ၢ်ကီးလီၤလီၤဆီဆီ လၢကဘၣ်မၤလိဝဲဒၣ်တၢ်ဆဲးတၢ်လၤဒီးတၢ်သ့တၢ်ဘၣ်, မ့ၢ်ဒ်သိးဒီး ပှၤကဆိးကါအီၤကသ့ လၢစီၤပၤအနီၢ်ပူၤအဂီၢ်စ့ၢ်ကီးန့ၣ်လီၤ. ဒီးခီဖျိလၢစီၤဒၤနံးယ့လးဒီးအသကိးတဖၣ် အိၣ်ဘၣ်လၢပှၤထံပှၤကီၢ်အပူၤအဃိန့ၣ် ဘၣ်ဆီတလဲစ့ၢ်ကီး တၢ်ကူအသိးသ့ၣ်တဖၣ် ဒီးကျိာ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ် မ့မ့ၢ်တၢ်အီၣ်တၢ်အီလၢစီၤပၤဒုးအီၣ်အဝဲသ့ၣ်တဖၣ်န့ၣ် ဖဲပှၤအါဂၤအီၣ်ဝဲအဆၢကတီၢ်န့ၣ် စီၤဒၤနံးယ့လး ဒီးအသကိး သၢဂၤန့ၣ် တအိတအီၣ်ဝဲ တဆံးန့ၢ်ဝဲဘၣ်. အဝဲအံၤန့ၣ် ပမၤန့ၢ်စ့ၢ်ကီးတၢ်မၤလိတဒိၣ်ကွဲဘၣ်. မ့ၢ်အဂ့ၢ်ဒ်လဲၣ်န့ၣ် စီၤဒၤနံးယ့လးဒီးအသကိးတဖၣ် တၢ်လၢအဝဲသ့ၣ်ဘၣ်ဆီတလဲဝဲတဖၣ်န့ၣ် ဖဲအဝဲသ့ၣ်ဆီတလဲဝဲသ့အလီၢ်န့ၣ် ဆီတလဲဝဲလီၤ. ဘၣ်ဆၣ်တၢ်လၢအတကြၢးဆီတလဲဝဲတမံၤလၢအမ့ၢ်ဝဲဒၣ် စီၤပၤအတၢ်အီၣ်တၢ်အီန့ၣ် အပှ့ၤကဒိၣ်မုၢ်ဆါဝဲထဲလဲၣ်ထဲလဲၣ်ဘၣ်ဆၣ် စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ် တဆၢန့ၢ်အီၣ်ဝဲဒၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲဒၤနံးယ့လးအဆၢဖးဒိၣ် 1 အဆၢဖိ 8 န့ၣ် ပာ်ဖျါထီၣ်ဝဲလၢစီၤဒၤနံးယ့လး ပာ်တၢ်လၢအသးကံၢ်ပူၤ လၢအတမၤတကဆှီဘၣ်အသး လၢစီၤပၤအတၢ်အီၣ်ဝံၣ် ဒီးစပံးထံလၢအအီဝဲန့ၣ်ဘၣ်. ဒီးဃ့ဝဲလၢပှၤဒ့ဒံၣ်ဖိအခိၣ် ဒ်သိးအသုတမၤတကဆှီဘၣ်အသးလၢအီၤတဂ့ၤလီၤ. အဆၢဖိ 11 ဒီး 12 န့ၣ် ပာ်ဖျါထီၣ်ကဒီးဝဲလၢ စီၤဒၤနံးယ့လး ဒီးစီၤၡၤဒြး ဒီးစီၤမ့ၡး ဒီးစီၤအဘ့းဒနကိးတဖၣ်န့ၣ် ဃ့တၢ်ပျဲလၢပှၤဒ့ဒံၣ်အခိၣ် ဒ်သိးဒီးကမၤကွၢ်အဝဲသ့ၣ်လၢဆံဆဲၣ်နံၤအတီၢ်ပူၤ လၢအဝဲသ့ၣ်ကအီၣ်တၢ်ဒိးတၢ်လၣ်ဒီးကအီထံန့ၣ်လီၤ. အဆၢဖိ 14 န့ၣ် ဒီးကနၣ်အကလုၢ်လၢတၢ်န့ၣ်တမံၤ, ဒီးမၤကွၢ်အီၤဆံဆဲၣ်နံၤလီၤ. အဆၢဖိ 15, ဒီးလၢဆံဆဲၣ်နံၤအကတၢၢ်န့ၣ် အက့ၢ်အဂီၤဂ့ၤန့ၢ်, ဒီးအဖံးအညၣ်ဘီန့ၢ်ကယဲၢ်ပှၤဖိသၣ်ခွါလၢအအီၣ်စီၤပၤအတၢ်အီၣ်ဝံၣ်တက့ၢ်ခဲလၢာ်လီၤ. အဃိဒီးပထံၣ်က့ၤလၢသးစၢ်တဖၣ်အံၤန့ၣ် အတၢ်အိၣ်မူ အိၣ်ဃံအိၣ်လၤဝဲဒၣ်လၢယွၤဒီးပှၤကညီအမဲာ်ညါ ဒီးမ့ၢ်အိၣ်လၢပှၤထံပှၤကီၢ်ဘၣ်ဆၣ် အဝဲသ့ၣ်န့ၣ် ဟံးဃာ်ဂၢၢ်ကျၢၤအတၢ်စူၢ်တၢ်နာ် ဒီးအတၢ်မ့ၢ်တၢ် လၢတၢ်န့ၣ်အဃိဒီး ကစၢ်ယွၤဆိၣ်ဂ့ၤအဝဲသ့ၣ်လီၤလီၤဆီဆီ သးစၢ်တဖၣ်အံၤ မ့ၢ်အဂ့ၢ်ဒ်လဲၣ် အဝဲသ့ၣ်အတၢ်ဃုထၢန့ၣ် ကဆှီဝဲ ဒီးဘၣ်ယွၤအသးအဃိန့ၣ် ကစၢ်ယွၤဟ့ၣ်အဝဲသ့ၣ်လၢတၢ်အိၣ်ဆူၣ်အိၣ်ချ့ တကးဒံးဘၣ်အမဲာ်ညါန့ၣ် ဒိးန့ၢ်ဘၣ်စ့ၢ်ကီး တၢ်ကူၣ်ဘၣ်ကူၣ်သ့ လၢအကြၢးဝဲဘၣ်ဝဲလၢ ကမၤတၢ်လၢစီၤပၤအနီပူၤလီၤ. စီၤပၤဘၣ်သူၣ်ဘၣ်သး သးစၢ်လွံၢ်ဂၤအံၤ အတၢ်အိၣ်မူ ဒီးဟ့ၣ်လၤဟ့ၣ်ကပီၤအဝဲသ့ၣ်လၢ ကယဲၢ်မ့ၢ်တၢ်ဘၣ်ဃးဒီးတၢ်ကူၣ်သ့တဖၣ်န့ၣ် ဂ့ၤန့ၢ်ဒ်ကယဲၢ်ပှၤကွဲးလံာ် ဒီးပှၤသ့တၢ်အူတၢ်သမူ လၢအအိၣ်ဝဲလၢအဘီအမုၢ်အပူၤခဲလၢာ်ဆံဆဲၣ်စးတက့ၢ်လီၤ. အဃိဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤခရံာ် ဒီးဒိကိၣ်လီၤအသးလၢယွၤအဖိမုၣ်ဖိခွါတဖၣ် ကိးနံၤဒဲး ပကဘၣ်အိၣ်မူလီၣ်ဖျါထီၣ်သကိးယွၤအလၤကပီၤစ့ၢ်ကီးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ကစၢ်ယွၤဒုးအိၣ်မူပှၤအံၤန့ၣ် အကလီတအိၣ်နီတနံၤဘၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး လၢတၢ်အီၣ်တၢ်အီအပူၤဒၣ်လဲာ်စ့ၢ်ကီးန့ၣ် ပှၤကထံၣ်န့ၢ်ခရံာ်လၢပတၢ်အိၣ်မူအပူၤန့ၣ် အဝဲအံၤမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတၢတမံၤစ့ၢ်ကီးန့ၣ်လီၤ. ဒီးတၢ်ခံမံၤတမံၤန့ၣ် အိၣ်မူလီၣ်ဖျါထီၣ်သကိးယွၤအလၤကပီၤ ခီဖျိလၢပတၢ်ဖံးတၢ်မၤ, အိၣ်မူလီၣ်ဖျါထီၣ်သကိးယွၤအလၤကပီၤ ခီဖျိလၢပတၢ်ဖံးတၢ်မၤ, တနံၤအံၤတၢ်ဖံးတၢ်မၤ လၢအိၣ်လၢပစုပူၤန့ၣ် ကအိၣ်ဝဲဒၣ်တဂၤတမံၤ တဂၤတမံၤစ့ၢ်ကီးန့ၣ်လီၤ. ဘၣ်ဆၣ်ပဘၣ်သ့ၣ်ညါတၢ်ဖံးတၢ်မၤလၢ ပဖံးဘၣ်အီၤမၤဘၣ်အီၤအံၤန့ၣ် မ့ၢ်ဒၣ်ကစၢ်ယွၤအတၢ်ဒုးမၤပှၤအဃိသတးန့ၣ်ဒီး ပကဘၣ်မၤအီၤအဂ့ၤကတၢၢ်လၢယွၤအလၤကပီၤအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လံာ်ရိမ့ၤအဆၢဖးဒိၣ်12 အဆၢဖိ 8 န့ၣ် ပာ်ဖျါထီၣ်ဝဲဒၣ် အဂ့ၢ်ဒ်အံၤ, ဒ်ပနီၢ်ခိတဂၤအံၤအဂီၢ်အိၣ်ဝဲအါမံၤ, ဒီးအဂီၢ်ခဲလၢာ်တမၤဘၣ်တၢ်တမံၤဃီဘၣ်အသိးန့ၣ်, ပဝဲဒၣ်အါဂၤအံၤ ပမ့ၢ်ပနီၢ်တဂၤဃီလၢခရံာ်အပူၤ, ဒီးပမ့ၢ်ပဂီၤသကိးပဂီၤ ဒ်န့ၣ်အသိးလီၤ. ဒီးဒ်တၢ်ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤအသိးန့ၣ်, ပအိၣ်ဒီးတၢ်ဟ့ၣ်လီၤဆီတဂၤတမံၤ တဂၤတမံၤလီၤ. မ့မ့ၢ်ဝံအတၢ်ဒီး ဒ်တၢ်နာ်အိၣ်ဝဲအသိးန့ၣ်, မ်အမၤဝံအတၢ်တက့ၢ်. မ့မ့ၢ်အခ့အပှၤအတၢ်ဒီး, မ်အမၤအခ့အပှၤတၢ်တက့ၢ်. မ့မ့ၢ်ပှၤလၢအသိၣ်က့ၤသီက့ၤတၢ်ဒီး, မ်အသိၣ်က့ၤသီက့ၤတၢ်တက့ၢ်. မ့မ့ၢ်ပှၤလၢအတဆၣ်ထီၣ်ပှၤအခံဒီး, မ်အတဆၣ်ထီၣ်ပှၤအခံတက့ၢ်. မ့မ့ၢ်ပှၤလၢအဟ့ၣ်နီၤတၢ်ဒီး, မ်အဟ့ၣ်နီၤတၢ်တီတီတက့ၢ်. မ့မ့ၢ်ပှၤလၢအကွၢ်တၢ်ဒီး, မ်အကွၢ်တၢ်သပှၢ်ပှၢ်တက့ၢ်. မ့မ့ၢ်ပှၤလၢအသးကညီၤတၢ်ဒီး, မ်အသးကညီၤတၢ်လၢတၢ်သူၣ်ခုသးခုတက့ၢ်. ကစၢ်ယွၤဟ့ၣ်ပှၤမူဒါဒီးတၢ်ဖံးတၢ်မၤလၢအဖိမုၣ်ဖိခွါအဂီၢ်န့ၣ်, ဒ်ပစံးတ့ၢ်လၢထါအသိးလီၤ. တဒ်သိးလိာ်အသးဘၣ်. ဘၣ်ဆၣ်လၢတၢ်တဒ်သိးလိာ်သးအံၤအဖီခိၣ်, ပမ့ၢ်ပာ်ဖှိၣ်ဒီးမၤသကိးတၢ်န့ၣ်, တၢ်ကဲထီၣ်လိၣ်ထီၣ်န့ၣ် ကအိၣ်ဝဲ, ဒီးတၢ်ဒိၣ်ထီၣ်ထီထီၣ်န့ၣ် ကမၤအသးလၢပတၢ်မၤအပူၤ, ဒီးယွၤအလၤကပီၤန့ၣ် ကအိၣ်ဖျါထီၣ်ဝဲဒၣ်န့ၣ်လီၤ. ယအဲၣ်ဒိးတဲဒၣ်တၢ်အဒိတခါစ့ၢ်ကီးန့ၣ်လီၤ. တဘျီန့ၣ်ဒီးသဝီအိၣ်ဝဲဒၣ်တဖျၢၣ်န့ၣ်လီၤ. လၢသဝီတဖျၢၣ်အပူၤန့ၣ်ဒီး သဝီဖိသ့ၣ်တဖၣ်န့ၣ် သးအိၣ်ဘှီထီၣ်ဝဲဒၣ်သရိာ်တဖျၢၣ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် သရၣ်န့ၣ်န့ၣ် အဝဲတဲလီၤဝဲဒၣ် လၢဒူဖိသဝီဖိသ့ၣ်တဖၣ် လၢကဟဲဒီးမၤသကိးတၢ် လၢတၢ်သူၣ်ထီၣ်ဘှီထီၣ်အဂီၢ်န့ၣ်လီၤ. ခီဖျိလၢကသူၣ်ထီၣ်ဘှီထီၣ်ဝဲဒၣ် တၢ်လုၢ်ဟံၣ်အဃိသတးန့ၣ် တၢ်လိၣ်သ့ၣ်တဖၣ်စ့ၢ်ကီးအိၣ်, တၢ်ဖံးသကိးမၤသကိးတၢ်စ့ၢ်ကီးန့ၣ်လိၣ်ဝဲဒၣ်အဃိသတးန့ၣ် ပှၤလၢအကျိၣ်အစ့အိၣ်သ့ၣ်တဖၣ်န့ၣ် ဟဲဒီးဟ့ၣ်လီၤဝဲဒၣ်ကျိၣ်စ့ တၢ်မၤဘူၣ်မၤတီၢ်သ့ၣ်တဖၣ်, ဒီးတနီၤန့ၣ်န့ၣ် ဟဲဒီးဟ့ၣ်လီၤဝဲဒၣ်အဂံၢ်အဘါသ့ၣ်တဖၣ်, ဒ်အမ့ၢ်ပှၤသူၣ်စၢ်သးဘီၣ်သ့ၣ်တဖၣ်, ဖိဒံဖိသၣ်သ့ၣ်တဖၣ် ဟဲဒီးပာ်ဖှိၣ်မၤသကိးတၢ်န့ၣ်လီၤ. လၢအကျါန့ၣ် အဖံသးပှၢ်အိၣ်ဝဲဒၣ်တဂၤစ့ၢ်ကီးန့ၣ်လီၤ. အဝဲဒ်အမ့ၢ်ပှၤစူၢ်က့ၤနာ်က့ၤတၢ်တဂၤအသိးစ့ၢ်ကီးန့ၣ် သးအိၣ်မၤစ့ၢ်ကီး, သးအိၣ်ပာ်စ့ၢ်ကီးလၢတၢ်ဖံးသကိးမၤသကိးအပူၤအဃိသတးန့ၣ်ဒီး ဒ်ပှၤဂၤမၤဝဲဒၣ်, ပှၤဟ့ၣ်တၢ်မၤဘူၣ်မၤတီၢ် သးအိၣ်ဟ့ၣ်ဝဲ ဘၣ်ဆၣ်သနာ်က့ ဟ့ၣ်ဝဲတန့ၢ်ဘၣ်. ဒ်သူၣ်စၢ်သးဘီၣ်သ့ၣ်တဖၣ် ဖံးတၢ်မၤတၢ်, စီၣ်တၢ်ဃၢတၢ်စ့ၢ်အသိးန့ၣ် အဝဲမၤဝဲဒၣ်တန့ၢ်ဘၣ်. ဘၣ်ဆၣ်သနာ်က့န့ၣ် တၢ်လၢအမၤဝဲဒၣ်သ့တမံၤန့ၣ် ထံၣ်ဝဲဒၣ်လၢတၢ်ဖံးတၢ်မၤအပူၤန့ၣ် ယမ့ၢ်ဟဲဒိန့ၢ်ထံချီန့ၣ် ကမ့ၢ်တၢ်မၤသကိးတမံၤစ့ၢ်ကီးန့ၣ်လီၤ. ဒ်အဝဲထံၣ်ဝဲဒၣ်အသိးန့ၣ် ဟဲဒီးဟ့ၣ်လီၤအသးကိးနံၤဒဲး လၢပှၤသူၣ်စၢ်သးဘီၣ်ဖိဒံဖိသၣ်သ့ၣ်တဖၣ်အသိးအကျါအဃိသတးန့ၣ်ဒီး ပထံၣ်ဘၣ်လၢတၢ်ဖံးတၢ်မၤအဖီခိၣ်န့ၣ် တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးဝဲဒၣ်, ဒီးလၢတၢ်ဆၢကတီၢ်စှၤကိာ်အပူၤန့ၣ် သရိာ်န့ၣ်ကဲထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးလံာ်ရိမ့ၤအဆၢဖးဒိၣ် 12 အဆၢဖိ 11 န့ၣ် လၢတၢ်မၤသပှၢ်ပှၢ်န့ၣ် သုတဝံသးကၢၣ်တဂ့ၤ, လၢသူၣ်လၢသးအဂ့ၢ်န့ၣ် ဂဲၤလိာ်သုသးတက့ၢ်. လၢကစၢ်အဂ့ၢ်န့ၣ် မၤအတၢ်တက့ၢ်. တၢ်သၢမံၤတမံၤဒီးအကတၢၢ်တမံၤလီၤ. အိၣ်မူလီၣ်ဖျါထီၣ်သကိး ယွၤအလၤကပီၤ ခီဖျိတၢ်စံးထီၣ်ပတြၢၤယွၤ. အိၣ်မူလီၣ်ဖျါထီၣ်သကိး ယွၤအလၤကပီၤ ခီဖျိတၢ်စံးထီၣ်ပတြၢၤယွၤ. တၢ်စံးထီၣ်ပတြၢၤယွၤန့ၣ် ကဘၣ်သီၣ်ထီၣ်ဝဲဒၣ် လၢကစၢ်အဖိမုၣ်ဖိခွါအနီၢ်ဖံးလၣ်ထီဘိတဘိယူၢ်ဃီစ့ၢ်ကီးန့ၣ်လီၤ. ဒ်ပှၤကွဲးထါ ထါစံးထီၣ်ပတြၢၤ 34 အဆၢဖိ 1 န့ၣ် ပာ်ဖျါထီၣ်ဝဲဒၣ်, ယကစံးထီၣ်ပတြၢၤယွၤကိးအဆၢကတီၢ်ဒဲးလီၤ. အတၢ်စံးထီၣ်ပတြၢၤန့ၣ် ကအိၣ်လၢယထးခိၣ်တထံၣ်ဃီလီၤ. ဒ်န့ၣ်အသိး ပမ့ၢ်ကွၢ်က့ၤ ကစၢ်အစုတၢ်ဘၣ်တ့ လၢအဖုၣ် ဒ်အမ့ၢ်ထိၣ်ဖိလံၣ်ဖိသ့ၣ်တဖၣ်, အဝဲသ့ၣ်မ့ၢ်တၢ်ဘၣ်တ့လၢအဖုၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ကိးနံၤဒဲးန့ၣ်န့ၣ် အတၢ်အိၣ်မူန့ၣ် ပာ်ဖျါထီၣ်တၢ်စံးထီၣ်ပတြၢၤယွၤလီၤ. အဝဲသ့ၣ်ဘၣ်ဟးဃုအီၣ်ဃုအီ, ဒီးအဘုဖီန့ၣ်န့ၣ် တအိၣ်ဒ်သိး ပှၤကူပှၤကညီသ့ၣ်တဖၣ်ဘၣ်. ဘၣ်ဆၣ်သနာ်က့ ဖဲမုၢ်ဂီၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ပာ်ဖျါထီၣ်တၢ်သးဝံၣ်, ပာ်ဖျါထီၣ်တၢ်စံးထီၣ်ပတြၢၤယွၤ အဘျုးအဖှိၣ်ကဲဝဲဒၣ်ထီဘိစ့ၢ်ကီးန့ၣ်လီၤ. ပဝဲတခီန့ၣ် ပမ့ၢ်ကစၢ်အစုတၢ်ဘၣ်တ့ လၢအထီကတၢၢ် အဃိသတးန့ၣ်ဒီး ဒ်ပမ့ၢ်တၢ်ဘၣ်တ့လၢအထီကတၢၢ်အသိးန့ၣ် ပတၢ်သ့ၣ်ညါ ဒီးပတၢ်ထံၣ်ပတၢ်ဆိကမိၣ်န့ၣ် ကဘၣ်ထီန့ၢ်ဒံး ကစၢ်အစုတၢ်ဘၣ်တ့လၢအဖုၣ်သ့ၣ်တဖၣ်န့ၣ်လီၤ. အဃိ သတးန့ၣ်ဒီး တနံၤဘၣ်တနံၤ ပတၢ်အိၣ်မူအပူၤန့ၣ် ပကဘၣ်ထံၣ် ပကဘၣ်ပလၢၢ်ဘၣ် ကစၢ်ယွၤအတၢ်အဲၣ်, ဒီးကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအတၢ်လုၢ်အီၣ်လုၢ်အီပှၤ, ကစၢ်ယွၤအတၢ်ဒုးကူဒုးသိးပှၤ, ဒီးကစၢ်ယွၤအတၢ်ပှ့ၤက့ၤပှၤလၢတၢ်ဒဲးဘး, ဒီးတၢ်ဟ့ၣ်က့ၤပှၤတၢ်မူအထူအယိာ်, ဒီးပကဘၣ်အိၣ်မူဟ့ၣ်ဆၢက့ၤအီၤ, ဒီးအိၣ်မူလီၣ်ဖျါထီၣ်အလၤကပီၤ ခီဖျိလၢတၢ်စံးထီၣ်ပတြၢၤယွၤန့ၣ်လီၤ. ပတၢ်အိၣ်မူအပူၤန့ၣ် အမုာ်ထီဘိန့ၣ်တမ့ၢ်ဘၣ်, ဖှီၣ်ထီဘိစ့ၢ်ကီးတမ့ၢ်ဘၣ်. ဘၣ်ဆၣ် အမုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤန့ၣ် အလီၢ်အိၣ်လၢပကဘၣ်စံးထီၣ်ပတြၢၤကစၢ်ယွၤ ကိးဆၢကိးကတီၢ်ဒဲးစ့ၢ်ကီးန့ၣ်လီၤ. ပကသ့ၣ်နီၣ်ထီၣ် သရၣ်ဖးဒိၣ်စီၤပီလူး ဒီးစီၤစံလၤသ့ၣ်တဖၣ်, အဝဲသ့ၣ်တဖၣ်လၢတၢ်သးခုကစီၣ် တၢ်ဖံးတၢ်မၤအပူၤန့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ဒုးဃာ်, ဘၣ်အိၣ်လၢတၢ်ဖှီၣ်ဃာ် တၢ်ဒုးဃာ်လၢဃိာ်ပူၤဒၣ်လဲာ်, အဝဲသ့ၣ်တပာ်ဖျါထီၣ်တၢ်ကိၢ်တၢ်ဂီၤ, တပာ်ဖျါထီၣ် တၢ်သူၣ်လီၤဘှံးသးလီၤတီၤအမဲာ်ညါန့ၣ် အဝဲသ့ၣ်ထီဘိဒီးထီဘိန့ၣ် သးဝံၣ်စံးထီၣ်ပတြၢၤကစၢ်ယွၤ, ဒီးကစၢ်ယွၤမၤတၢ်လီၤလးအဃိသတးန့ၣ် ဃိာ်န့ၣ်အတြဲၤအိးထီၣ်အသး, ခီဖျိလၢဃိာ်တြဲၤအိးထီၣ်အသးအဃိသတးန့ၣ် ကစၢ်ယွၤလီၣ်ဖျါထီၣ်စ့ၢ်ကီး အစိအကမီၤအလၤကပီၤလီၤ. ဃိာ်ဒိၣ်ဒီးအပှၤဟံၣ်ဖိသ့ၣ်တဖၣ်န့ၣ် ထံၣ်သ့ၣ်ညါပလၢၢ်ဘၣ်က့ၤ ယွၤအတၢ်အဲၣ် ယွၤအတၢ်စိတၢ်ကမီၤအဃိသတးန့ၣ်ဒီး အဝဲသ့ၣ်ဒီးအဟံၣ်ဖိဃီဖိန့ၣ် အသးန့ၣ်ဆီတလဲကွံာ်, ဒီးဒိးန့ၢ်ဘၣ်က့ၤကစၢ်အမ့ၢ်အတီလၢအတၢ်အိၣ်မူအပူၤ, ခီဖျိလၢသရၣ်ဖးဒိၣ်စီၤပီလူး ဒီးစီၤစံလၤသ့ၣ်တဖၣ် အတၢ်အိၣ်မူအတၢ်စံးထီၣ်ပတြၢၤယွၤ လၢတၢ်ဆၢကတီၢ်အကီအခဲအပူၤစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 107 အဆၢဖိ 21 ဒီး 22 ပာ်ဖျါထီၣ်ဝဲ, မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. ဒီးမ်ပှၤလုၢ်တၢ်စံးထီၣ်ပတြၢၤ, ဒီးစံၣ်တဲၤတဲလီၤအမၤတၢ်, ဒီးအသူၣ်ဖှံသးညီတက့ၢ်. လံာ် 1 သ့းစၤလနံ အဆၢဖးဒိၣ် 5 အဆၢဖိ 18 န့ၣ် သိၣ်လိပှၤ လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. တၢ်ကတိၤလၢခံကတၢၢ်တစဲးန့ၣ် တဂီၤအံၤ ပတၢ်ဂ့ၢ်လၢအစံးဘၣ်ပှၤ အိၣ်မူလီၣ်ဖျါထီၣ်ယွၤအလၤကပီၤ, တၢ်တၢတမံၤန့ၣ် ပကဘၣ်အိၣ်မူလီၣ်ဖျါထီၣ်သကိးယွၤအလၤကပီၤခီဖျိလၢတၢ်အီၣ်တၢ်အီ, ခံမံၤတမံၤန့ၣ် ပကဘၣ်အိၣ်မူလီၣ်ဖျါထီၣ်သကိးယွၤအလၤကပီၤလၢပတၢ်ဖံးတၢ်မၤအပူၤ, ဒီးသၢမံၤတမံၤဒီးအကတၢၢ်တမံၤန့ၣ် ပကဘၣ်အိၣ်မူလီၣ်ဖျါထီၣ်သကိးယွၤအလၤကပီၤလၢပတၢ်စံးထီၣ်ပတြၢၤအပူၤန့ၣ်တက့ၢ်. ကစၢ်ယွၤကဆိၣ်ဂ့ၤက့ၤအကလုၢ်, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ် ယွၤအပှၤစီဆှံ လၢလီၢ်ဘူးဒီးလၢလီၢ်ယံၤကိးဒံကိးနီၢ်ဂၤဒဲးတက့ၢ်. လၢတၢ်ဆီၣ်ထွဲက့ၤ တၢ်ဟ့ၣ်ဂံၢ်ဘါအဂီၢ်န့ၣ် ပကနၢ်ဟူဘၣ်တၢ်သးဝံၣ်အမုာ်လၢပပုၢ်ဒ့မုၣ်အံၤအုစ့ၢ်ကီးန့ၣ်လီၤ. တၢ်ဘျုး. မုၢ်ဂီၤအတၢ်ကပီၤ ပာ်ဖျါထီၣ်မုၢ်နံၤသိး, တၢ်မူထီၣ်, တၢ်မဲထီၣ်, မုၢ်ဟဲထီၣ်ကဒီး, ပဖုသ့ၣ်နီၣ်ဘၣ်က့ၤ မ့ၢ်ယွၤအတၢ်ဆိၣ်ဂ့ၤ ထိၣ်ဖိလံၤဖိပှ့ၤဟူသီ, ဟ့ၣ်ထီၣ်တၢ်စံးဘျုး, စံးဘျုးက့ၤပၢ်ယွၤ, စံးပတြၢၤပၢ်ယွၤ, ဖဲလၢပပထီၣ်ကိးဘျီကိးကတီၢ်, စံးဘျုးက့ၤပၢ်ယွၤ, စံးပတြၢၤပၢ်ယွၤ, ဖဲလၢယွၤဟ့ၣ်ပှၤန့ၣ်အသီလၢပဒိးန့ၢ်, စံးဘျုး စံးဘျုး စံးဘျုး, ပတြၢၤ ပတြၢၤ ပတြၢၤ, ဖိလူၤပှ့ၤ ပာ်ဖျါထီၣ် နဲၣ်ဖျါထီၣ် အစိအကမီၤ ပကြၢးသ့ၣ်နီၣ်အဘျုး ပကြၢးဂံၢ်ထီၣ်အဘျုး ပဒိးန့ၢ်ဘၣ်တၢ်ခဲလၢာ် ဟ့ၣ်သးကလီၤပှီၢ် စံးဘျုးက့ၤပၢ်ယွၤ စံးပတြၢၤပၢ်ယွၤ ဖဲလၢပပထီၣ်ကိးဘျီကိးကတီၢ် စံးဘျုးက့ၤပၢ်ယွၤ စံးပတြၢၤပၢ်ယွၤ ဖဲလၢယွၤဟ့ၣ်ပှၤန့ၣ်အသီလၢပဒိးန့ၢ် စံးဘျုး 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 ပတြၢၤ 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 ဒ်ပမ့ၢ်ယွၤအဖိ အစူၢ်အတၢ်ဘၣ်တ့ အဘျုးအဖှိၣ်လူၤပှ့ၤ ပာ်ဖျါထီၣ် နဲၣ်ဖျါထီၣ် အစိအကမီၤ ပကြၢးသ့ၣ်နီၣ်အဘျုး ပကြၢးဂံၢ်ထီၣ်အဘျုး ပဒိးန့ၢ်ဘၣ်တၢ်ခဲလၢာ် ဟ့ၣ်သးကလီၤပှီၢ် စံးဘျုးက့ၤပၢ်ယွၤ စံးပတြၢၤပၢ်ယွၤ ဖဲလၢပပထီၣ်ကိးဘျီကိးကတီၢ် စံးဘျုးက့ၤပၢ်ယွၤ စံးပတြၢၤပၢ်ယွၤ ဖဲလၢယွၤဟ့ၣ်ပှၤန့ၣ်အသီလၢပဒိးန့ၢ် စံးဘျုး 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 ပတြၢၤ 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 ဒ်ပမ့ၢ်ယွၤအဖိ စံးဘျုးက့ၤပၢ်ယွၤ စံးပတြၢၤပၢ်ယွၤ ဖဲလၢပပထီၣ်ကိးဘျီကိးကတီၢ် စံးဘျုးက့ၤပၢ်ယွၤ စံး